400 အဝဲ ယမၤမၢ်ဟဲဘၣ်ကၢထီၣ်ညါလၢခိၣ်တဲဒီးက့ၤယကး ခဲကီးမူခိၣ်စူၤဝဲလီၤကိဝီဒ်မၤစၢၤထီၣ်မၤမၢ် ပှၤနၢ်ပဒံၣ်လီၤနီၤ ပှ့ၤဒၣ်နံၤညါအံၤ 4,400 အပိာ်မိၣ်ပာ်နီၣ်ဘၣ်ဘၣ်သ့ၣ်နီၤ 4,800 บาทเนี่ย 800 ဘၣ်ဃီ ပှၤ 800 ဘၣ်ဃီဒီး รออย่าเบอร์ 12 อ่ะ ကဲ တနံၤညါအံၤပှ့ၤ တၢ်လၢ 48,000 ဘးနီၤ ပှၤဆၢကစၢ်ဒွးန့ၣ်ပှၤ 44,000 မ့ၢ်အတဲဝဲဒၣ် မ့ၢ်ဧါ အတဲယၤမူကီး 44,000 မး ကဲ ပကလီၤလီၤစ့တခီ 44,000 ပှၤဒၣ်တၢ်တဘးခါဒီး တၢ်ကွၢ်စးတၢ် တၢ် 44,000 ကဲ အဝံၤလီၤ က့ၤလီၤ က့ၤလီၤ ပှ့ၤဒၣ်ဝံၤလံ ပှ့ၤဒၣ်ဝံၤလံ ညါလၢမဲၢ်လး ပကလဲၤဟီ ဘၣ်လဲၤတၢ်ဖးယံၤဒံး ကဲ ဟဲတုၤလံ ဟဲတုၤလံ နံၤညါဟဲမၤစၢၤယဒိၣ်ဖုပှၢ်ဆံးလါလါဂၤအံၤ နံၤညါတဲဝဲဒၣ်သးဖိသၣ်ခွါလီၤ တဲဝဲဒၣ် ကိးနံၤကိးနံၤသးမါအိၣ်ဒီး နံၤညါသးဖိသၣ်ခွါလီၤ ကွၢ်လၢယဒိၣ်ဖုပှၢ်ဂၤမၤတၢ်ဂၤအံၤ ပှၤပပာ်ပ့ၢ်တၢ်ဂဲၤ လၢပှၤတၢၢ်ကွံာ်တၢ်တဃာ်လီၤ မ့ၢ်သၢတဲလီၤ သၢတဲလီၤ မၤခဲလၢာ်လၢတၢ်ဖုလၢအဝဲဂၤကွၢ်စးလီၤဝဲန့ၣ် မၤမၢ်တခါနီၤ မၤမၢ်တခါ ကွၢ်ဖးသူဒ်နာ်က့ ကမၤစၢၤတၢ်က့ တဲယီတၢ်ကပုာ်ဂၤ ယီဆူၣ်အ့ၣ်လံဧါဒီး ကဲ ထဲပၢ်စၢၤ အဝဲဒၣ်ကဘၣ်မ့ၢ်ဂီၤလၢအဂ့ၤလီၤ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ညါဒၣ်ပှၤကိးတမံၤညါလဲၣ် ပီလံ ဟါ ပီလံ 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 ပှၤတမံၤ ဒီးပှၤကညီမံၤပီလံဘၣ်နီၤ ဘၣ်နီၤလဲၣ်နၤ တနံၤညါဒီးဟဲအိၣ်တကိးနၤ အဝဲဒၣ် ယနၢ်ဟူလၢ ယပုၢ်ဒုၣ်ဒုၣ်တဲယၤလၢ တဲဝဲဒၣ် နတအဲၣ်ဘၣ်ဂီၢ်တဒူၣ်ဘၣ် တဲဝဲဒၣ် တဘၣ်ဂီၢ်ဘၣ်န့ၣ် တမ့ၢ်လၢ တပံတကၠီၣ်ဘၣ်တမ့ၢ်ဘၣ် တဘၣ်ဂီၢ်ဘၣ်န့ၣ်လၢ တၢ်အီၣ်တၢ်အီနီၤ အဝဲဒၣ်အဃိသတးဒီးန့ၣ်ဒီး ယကနၣ်ဃီနတၢ်မၤတဂၤဒီးနၤသုးက့လီၤ အဝဲထၢတၢ်တဃာ်လူၤန့ၣ်နီၤတဲ တၢ်တဖျၢၣ်န့ၣ်နဒၢးလီၤနီၤ အဃိသတးဒီးန့ၣ်ဒီး ယဆိကမိၣ်သးဒီးမၤတဘၣ်ဘၣ်နီၤ ဒီးဘၣ်တီၤက့ၤ လၢအဝဲဒၣ်တၢ်မၤစၢၤအိၣ်လၢယစုပူၤတခါ ယကပာ်ဖျါထီၣ်ဆိပာ်စၢၤပှၤလၢအမၤစၢၤတၢ်သ့ၣ်တဖၣ်အမံၤသၣ် ပှၤတဒူၣ်အံၤန့ၣ်နီၤ အသုဝဲသ့ၣ်တဖၣ်အိၣ်ဝဲဒၣ်တၢ်လီၢ်တၢ်ကျဲန့ၣ် လၢ South Dakota ဝ့ၢ်န့ၣ် လၢဝ့ၢ် Huron အသုဝဲအတၢ်ကရၢကရိန့ၣ်ဒီး ကဲဝဲဒၣ် Karen Association အဝဲအိၣ်ဝဲဒၣ်လၢ South Dakota န့ၣ်လီၤ. ဆှၢဃီၤန့ၢ်ဝဲဒၣ်ယၤတၢ်မၤစၢၤန့ၣ်ဒီး မ့ၢ်ဟဲဟ့ၣ်လီၤဝဲဒၣ် ပှၤနီၢ်ဖှီၣ်နီၢ်နး ပှၤလၢအလိၣ်တၢ်မၤစၢၤသ့ၣ်တဖၣ် အဃိသတးဒီးန့ၣ်ဒီး တနံၤညါအံၤန့ၣ်ဒီး ယဟဲပှ့ၤန့ၢ်ဝဲဒၣ်နၢ်ဟူသးသၢတဲာ် အဘၣ်သီခံသီယ့ၢ်သ့န့ၣ်နီၤ နီၢ်သၢသီမ့ၢ်လၢတကမၣ်လီၤကၠီဝဲလၢသးသၢတဲာ် အဝဲနသးပအူနါတချုးဝဲန့ၣ် ပှ့ၤန့ၢ်နၤဒီး သိခံကိ ဒီး ညၣ်ဒၢ ဒီးထိးညၣ် 1 ကံလိ ဒီးညၣ်ဃ့ 1 ကံလိ ဒီးညၣ်ပာ်ထူ နီၢ်ယၤညၣ်ပာ်ထူ အီနီၤ ပသၢဂီၤ ဘျီမတၤလီၤ လၢဆိမိၣ် ပဲဘီ ဒီးပဲဘီလီၤက့ၤ ပဲဘီအဝဲသ့ၣ်န့ၣ်နီၤ ဒီးအံသၣ် ဟူဘျီန့ၣ်ဒီး ဒီးမၤမး အဃိသတးဒီးန့ၣ်ဒီး ဒီးကဘၣ်မ့ၢ်လၢတၢ်ဘျုးဝဲတၢ်ဖဲကၠီန့ၢ်နၤဒီး မ့ၢ် မ့ၢ်ပှၤတၢၢ်ဒီး ဆိကမိၣ်နၤဂ့ၤဘၣ်ဂ့ၤကဲဒီး တၢ်တကုာ်န့ၣ် ဆူအ့ၣ်နတၢ်ဒုးကမၣ်လီၤကၠီဝဲန့ၣ် မ့ၢ်ဆူမ့ၢ်အ့ၣ်ဘၣ်ဒီး ဆူကဘၣ်ပီၢ်ယါလိာ်သးဝဲန့ၣ် အဃိသတးဒီးန့ၣ်ဒီး အဝဲအံၤပစံးဘျုးစံးဖှိၣ်ဘၣ် Karen Association လၢအိၣ်လၢဝ့ၢ် Huron လၢ South Dakota သ့ၣ်တဖၣ်ဒိၣ်မး လၢနဆှၢဃီၤတၢ်မၤစၢၤ ဒီး မ့ၢ်ဟဲမၤစၢၤန့ၢ်နၤ ပှၤဖှီၣ်ပှၤယာ်န့ၣ်ဒီး တနံၤညါအံၤ အဝဲဒီး တိခိၣ်ကတၢၢ်တဖျၢၣ် ခဲကနံၣ်န့ၣ် ပကဘၣ်လဲၤတဖျၢၣ်ဒံး ကဲ နစံးဘျုးက့ၤပှၤလၢအမၤစၢၤနၤစ့ဖိ ဝဲန့ၣ်လီၤ ကန့ၣ်ခွါ နဟုသးသၢတဲာ်ညါ နမၤကွၢ်မ့ၢ်ထီကဲးဖိမး နလဲၣ်တဂၤ အဝဲဒၣ် အဝဲန့ၣ်ဒီးမ့ၢ်ဝဲဒၣ် ပတၢ်ဟဲဟ့ၣ်မၤစၢၤဒီး ယဆိကမိၣ်သးဒီးကွၢ်ကံၣ်ကွၢ်ကး ဒီးပထံၣ်လိာ်သးလံဒီး ယကဟ့ၣ်ဆိညါနၤလၢခံစ့တမၢကဒီး, ဒီးစ့ခါဒ်နလိၣ်ဘၣ်ယၤတနီၤ ယဆိကမိၣ်, လိၣ်တလိၣ်, အဃိသတးဒီးန့ၣ်ဒီး ယဆိကမိၣ်သး ပကဟ့ၣ်ဆိဝဲဒီးခံစ့တမၢ, မ့ၢ်နကဘၣ်ပှ့ၤအီၣ်ပှ့ၤအီလၢအဂုၤအဂၤအိၣ်ဒံးဧါ ကန့ၣ်မး နဖိအိၣ်ပှဲၤဂၤလီၤန့ၣ်ဒၣ်, နဖိခံဂၤ နမါခီမ့ၢ်အိၣ်ပှဲၤဂၤလီၤ, အိၣ်တဂၤလီၤ, တၢ်ခိၣ်မ့ၢ်ကမၣ်ဝံၤခံဂၤဒီး, အဝဲန့ၣ်ဆွံမ့ၢ်တကိးဘၣ် ဆွံအိၣ်ယူၤဝဲအဝဲန့ၣ်, အဝဲအံၤမ့ၢ်ဝဲဒၣ် ဒီးသုးခိၣ်ကတၢၢ်တဖျၢၣ်, ခဲက ပကဘၣ်လဲၤဟ့ၣ်လီၤပှၤဒီးအိၣ်တဖျၢၣ်ဒံး, တၢ်ဂီၤမူတကုာ်ညါဒီး ပကမၤကတၢၢ်ဆိဘၣ်ယဲၢ်ထဲအံၤလီၤ တၢ်ဘျုးကဲတရူးကၠံကဲ အဝဲအံၤမ့ၢ်ဝဲဒၣ်ဒီးခံဖျၢၣ်တဖျၢၣ်နၤဧၢ, ဟဲအိၣ်ကိးတၢ်ဖုတဂၤအံၤ, ခီခီဆှိလီၤကွၢ်ခိၣ်စဲးဖိ, ဒီးဆှိလီၤခိၣ်တဝံၤထီၣ်ခိၣ်ဘၣ်ကန့ၢ်လၢတၢ်အံၤ, အိၣ်တဂၤလီၤနီၤအံၤ, ဝဲနၤကးဆံးကးလၢပဒိၣ်တၢ်ဂ့ၤလၢလ့နၤနံၤညါအံၤ, ဒၢဖျီၣ် တၢ်ကသါဒၢဖျီၣ်အိၣ်ဖဲလဲၣ်, တၢ်ကသါဒၢဖျီၣ်မးအိၣ်ဖဲလဲၣ်, နံၤညါဟဲအိၣ်တကိးနၤနီၤ, ဟဲအိၣ်တကိးနၤနံၤညါအံၤ, ခီၣ်ထံးဖိ ကဲ ကဲ ဒီပုၢ်ဒီဝဲၢ်သ့ၣ် အဝဲအံၤမ့ၢ်ဝဲဒၣ် ပှၤဒီးခံဖျၢၣ်တဖျၢၣ်, ဒီးလၢယကဟဲဟ့ၣ်တၢ်မၤစၢၤ ဝံသးစူၤနဲၣ်ပှၤကိးတမံၤယါလဲၣ်, ဖးလံၣ်ဖီ, မ့ၢ်လၢဖးလံၣ်ဖီ, တၢ်လၢပှၤပိာ်ခွါမ့ၢ်အကတၢၢ်တဖီခါ, ကနၣ်ဘၣ်ဘူၣ်ဒိၣ်ဒိၣ်လဲၣ်, ဖးလံၣ်ဖီ, ဒီးဘၣ်ယၤ, နတဲနဘၣ်တၢ်သးဘံၣ်ယံၤ, တၢ်သးဘံၣ်ထီၣ်ယံၤဒီး, နအိၣ်ပှဲၤနံၣ်လံက့လဲၣ်နၤန့ၣ်ဒၣ်, 70 နီၤ, ညါဘီဒံးလီၤမုၢ်ပှၤတဂၤဧၢ, ဘီက့ဘၣ်, နအိၣ်တဂၤလီၤအံၤ, ဘၣ်ယၤနတဲထ့ အကုအိၣ်လၢနလီၢ်ခံနခု, ဘၣ်ယၤတဲနထ့ဆါကုက့ၤနီၤ, ကုတမျိုးလၢနဆါ, ဒီးကုဒီးဃာ်, ဒီးအဂုၤအဂၤထ့ယံၤနီၤ, ပှၤနထ့တၢ်သ့ယဲၢ် ပှၤတၢ်န့ၣ်ဖျါဂ့ၤမးပှၤတဂၤဧၢ, နထံၣ်ဧါန့ၣ် တကံဒံကလးက့လီၤ, အလၢညါဒုးဘၣ်ဒီးကလဲၤဟီက့လီၤနီၤ, အဃိသတးန့ၣ်နီၤ တနံၤညါအံၤခီန့ၣ်ဒီး, ပဟဲအိၣ်သကိး, ဖးလံၣ်ဖီ, ဖဲအိၣ်သကိးအဝဲဒၣ်ပဖါတံၢ်လံၣ်ဖီအံၤန့ၣ်, ခီဖျိလၢပဒီပုၢ်ဒီဝဲၢ်, ပှၤသူၣ်ဂ့ၤသးဝါ, လၢကီၢ်ချၢတဒူၣ်, အဝဲကဲဝဲဒၣ် ကိးလီၤအသုဝဲအမံၤန့ၣ်လၢ Karen Association, အိၣ်ဝဲဒၣ်လၢဝ့ၢ်ဟိရီၤလၢ South Dakota, ဆှၢဃီၤဝဲဒၣ်တၢ်မၤစၢၤ, အဃိသတးန့ၣ်ဒီး တနံၤညါအံၤဒီး, ယလဲၤပှ့ၤဒုးအီၣ်နၤဟုသးခံတ့, ဝံၤဘျီန့ၣ်ဒီး အံသၣ်တတု, မၤမၢ်တဖၣ်, ဝံၤဘျီန့ၣ်ဒီး သိခံကိ, ဒီးညၣ်ဒၢ, ညၣ်ဒၢအိၣ်ဖဲလဲၣ်, အိၣ်ဒၣ်ဖဲလဲၣ်, ညၣ်ဒၢဒီးဆိကမိၣ်ဒီးပသၢဂီၤ, ဒီးထိးညၣ် 1 ကံလိ, ထိးညၣ်နီၤမ့ၢ်ယၤ, ကိးညါလၢနအီၣ်, မ့ၢ်နအီၣ်ဘၣ်လၢဘၣ်က့ၤကၠီၤကဒါကျိာ်ဝဲသ့ဧါနီၤ, အဃိန့ၣ်ဒီး တနံၤညါခီန့ၣ်, အဝဲဒၣ်စဲးပုၢ်တဂၤ အဝဲတဲဘၣ်ယၤ, လၢတဲဝဲဒၣ်, တၢ်ဖုတဂၤ, အအိၣ်တဂၤလီၤတဲဝဲဒၣ်, အဃိသတးဒီးန့ၣ်ဒီး, အဒိပျးယၤလၢနဂီၢ်က့ၤ, ဒီးယကွၢ်ဒီး ဒီးဘၣ်ဟဲမၤစၢၤနၤလၢဃီတၢ်တခါအံၤ, ယကနၣ်ဒုးဘၣ်ဒီးမ့ၢ်တမၤစၢၤဘၣ်တသ့ဘၣ်, အဃိသတးဒီးယဟဲအိၣ်ဝဲနၤဖျါကလးဒီးဘုဘ့ၣ်ဒီးဘုသးဒီးတၢ်အီၣ်တၢ်အီနီၤ, အဃိန့ၣ်ဒီး, ပစံးဘျုးစံးဖှိၣ်ဘၣ်ပှၤလၢ အဖံးစၢၤမၤစၢၤတၢ်သ့ၣ်တဖၣ်ဒိၣ်မး, ဒီးတနံၤညါန့ၣ်ဒီး ဆိကမိၣ်သးမၤတဘၣ်ဘၣ်, ပတိၢ်လိာ်သးဆၢဆၢတဘျီယါအံၤဒီး, ဟ့ၣ်ဆၢလီၤညီနထံၣ်တက့တမၢနီၤ, တၢ်တခါနမၢအီၣ်က့ၤဂၤက့ၤနီၤ, အဝဲနစံးဘျုးစံးဖှိၣ်က့ၤပှၤလၢအမၤစၢၤတၢ်စဲးဖိနီၤ, တၢ်ဘျုးတၢ်ဖှိၣ်လီၤ, တၢ်ဘျုးတၢ်, အါဒိၣ်ညါ အိၣ်ဆူၣ်မၤချ့ဒဲးနကုဖှံ ကတၢၢ်လံဧါ, န့ၣ်တၢ်ဖုကီၢ်လီၤမုၢ်နၤ မၤကွၢ်မ့ၢ်ထီၣ်ကဲးဖိမုၢ်နၤမုၢ်ကဲး, နံၤလီၤဝဲ တဲဝဲဒၣ်, တနံၤညါအံၤဒီး, ပစံးဘျုးဘၣ်ပှၤလၢအဖံးစၢၤမၤစၢၤတၢ်ဒိၣ်မး တၢ်လၢယဲဒၣ်ယမ့ၢ်ဟးမၤစၢၤတၢ်အါတက့ၢ် ယတဲတၢ်ယကါအံၤလီၤနီၤ ဘၣ်ဘျီ, တမ့ၢ်ဘၣ်, မၤအိၣ်လၢၤဘၣ်နီၤ, ဒီးကးလၢသီက့ၤဘၣ်, ကးက့ၤဘၣ်, ကန့ၣ်ယဒီး, ယဒီးနီၤ, တနံၤညါအံၤခီန့ၣ်ဒီးသးခုလီၤနီၤ, ဒီးတၢ်လိၣ်တၢ်ဆှါမ့ၢ်အိၣ်လၢခံဒီး, ပမ့ၢ်ဟဲဘၣ်တီၤဒီး ပကဟဲဖံးစၢၤမၤစၢၤလိာ်သးဒံးနီၤ, ဘျါချံချံအိၣ်ဆူၣ်အိၣ်ချ့နီၤ, ကဲတရံးကွၢ်စုစဲးဖိမ့ၢ်ညါန့ၣ်ခီ, ကဲပကမၤကတၢၢ်က့ၤပတၢ်ဂီၤမူတကုာ်ညါထဲအံၤလီၤ တၢ်ဘျုး ကဲ, ကပာ်ဖျါန့ၢ်က့ၤအဝဲ Karen Association လၢဝ့ၢ်ဟူရီၤ South Dakota အစ့မၤစၢၤ, အစ့န့ၣ်ဒီးဟ့ၣ်လီၤဝဲဒၣ်ယၤ 17,821 ဘး, ဒီးစ့န့ၣ်ဒီးဆှၢဃီၤဝဲဒၣ်ပှဲၤန့ၣ်ဒီးလဲၤမၤစၢၤဒၣ်ပှဲၤန့ၣ်လီၤ. စ့ 17,821 ဘးအံၤန့ၣ် လဲၤမၤစၢၤပှၤဟံၣ်ခံဖျၢၣ်နီၤ ဒ်သိးဒီးတၢ်ဂီၤမူလၢသုထံၣ်ဘၣ်ဖဲအပူၤကွံာ်မုၢ်ကီၢ်အသိးန့ၣ် လဲၤပှ့ၤဝဲဒၣ်တၢ်န့ၣ်လၢာ်ဝဲဒၣ် လွံၢ်မၢလွံၢ်ပီၢ်, လွံၢ်မၢလွံၢ်ပီၢ်န့ၣ် ယပှ့ၤမတၤဒ်လဲၣ်န့ၣ် ပှ့ၤဝဲဒၣ်ဟုသးခဲလၢာ်န့ၣ် ယဲၢ်တဲၢ်, တတဲၢ်န့ၣ် ယဲၢ်ပီၢ် 30 လီၤလၢဝဲဒၣ်က့ ခံမၢဃုပီၢ် 50, ပှ့ၤဒီးညၣ်ဒၢန့ၣ် ခံကး တကးန့ၣ် တပီၢ် 30, ကဲဝဲဒၣ်က့ ခံပီၢ် 60, ပှ့ၤဆိကမိၣ်န့ၣ် ခံဘိၣ် တဘိၣ်န့ၣ် 59 ဘး, လီၤလၢဝဲဒၣ်က့ တပီၢ် 18 ဘး, ပှ့ၤသိန့ၣ် လွံၢ်ကိ တကိ 50 လီၤလၢဝဲဒၣ်က့ ခံပီၢ်, ပှ့ၤကဒီးညၣ်ပာ်ထူဃ့ တကံလိတပီၢ်န့ၣ် 2 ကံလိ, လီၤလၢဝဲက့န့ၣ် ခံပီၢ်, ဝံၤဘျီန့ၣ် ပှ့ၤကဒီးအဝဲဒၣ်မၤမး, မၤမးအဃ့ ခံဖါ, တဖါန့ၣ်ဒီး တပီၢ် 75 ဘး ခဲလၢာ်န့ၣ် ကဲဝဲဒၣ်က့ သၢပီၢ် 50, ဝံၤဘျီန့ၣ်ဒီး ပှ့ၤကဒီးပဲဘီ တကံလိန့ၣ် 60 ပှ့ၤ 2 ကံလိ, ကဲဝဲဒၣ်က့ဒီးဖဲန့ၣ် တပီၢ် 20, ပှ့ၤဒီးအံသၣ်ခံတုၤ တတုၤ 40, ခံတုၤန့ၣ်ဒီးကဲဝဲဒၣ်က့ 80, ပှ့ၤဒီးထိးညၣ်န့ၣ် 2 ကံလိ တကံလိန့ၣ် တပီၢ် 25 ဘး, လီၤလၢက့ ခံပီၢ် 50, ပှ့ၤပသၢဂီၤ, ပသၢဂီၤန့ၣ်ဒီး 2 ကံလိ တကံလိ 30, လီၤလၢဝဲဒၣ်က့န့ၣ် 60, ပှ့ၤဒီးညၣ်ပာ်ထူအဟီန့ၣ် တကံလိ တပီၢ်, လီၤလၢဝဲဒၣ်က့တပီၢ်, ဝံၤဘျီန့ၣ်ဒီး အဝဲဒၣ်တဲလၢပှၤဆွံလီၤန့ၢ်ပှၤဟုသး, ဒ်သိးဒီးမူခိၣ်စူၤသုတဘၣ်ကၠီၣ်တဂ့ၤန့ၣ် လွံၢ်ဖျၢၣ်, တဲအဝံသးစူၤတဖျၢၣ်န့ၣ် ယဲၢ်ဘး, အတၢ်န့ၣ်ဒွးဝဲဒၣ်လွံၢ်ဖျၢၣ်လီၤ နီၢ်ကီၢ်န့ၣ် ယဲၢ်ဖျၢၣ် ဒွးဝဲအတၢ်ဘၣ်ဒီး အတၢ်ကမၣ်တစဲးဖိကဘၣ်မ့ၢ်ယဲၢ်ဖျၢၣ်နီၤ လီၤလၢက့ 20, အဃိသတးဒီးပှ့ၤတၢ်န့ၣ်လၢာ်ဝဲဒၣ်ခဲလၢာ်လွံၢ်မၢလွံၢ်ပီၢ်ဃိးဘး ဃိးဘးန့ၣ် ပှၤစိာ်န့ၢ်ပှၤ လဲၤပှ့ၤတၢ်န့ၣ် အဃိသတးဒီးန့ၣ် က့ 17821 ဘးအံၤန့ၣ် လဲၤပှ့ၤတၢ်လၢလွံၢ်မၢလွံၢ်ပီၢ် အိၣ်တ့ၢ်က့ၤဝဲဒၣ် 13421 ဘး ဝံၤဘျီန့ၣ်ဒီး ဒၢးခံဖျၢၣ်လံ လဲၤဟံၣ်မၤစၢၤမုၢ်ကီၢ်န့ၣ်ဒီး ယဟ့ၣ်လီၤထွဲကဒီးခံအက့ ဒၢးတဖျၢၣ်န့ၣ်တမၢကဒီး အဃိသတးဒီး 13421 ဘးန့ၣ် လၢာ်ကဒီးခံမၢ က့န့ၣ် အိၣ်တ့ၢ်က့ၤဝဲဒၣ်ခဲခါအံၤန့ၣ် သုက့န့ၣ် အိၣ်တ့ၢ်က့ၤဝဲဒၣ်လၢယစုပူၤ 11421 ဘးန့ၣ်လီၤ. အဝဲန့ၣ်ဒီးပာ်ဖျါ ဒုးသ့ၣ်ညါက့ၤသု ဘၣ်ဃးဒီးကျိၣ်စ့လၢသုဆှၢဃီၤသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤသုထဲအံၤလီၤ. တၢ်ဘျုး.